ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် အဝဲအံၤမ့ၢ်ဝဲဒၣ်တၢ်ဂီၤမူလၢ အဝဲဒၣ်ဒ့ခွါ ဆှၢန့ၢ်ယၤတဂၤ အဝဲဒၣ်တပာ်ဖျါမံၤအသၣ်ဘၣ်. တၢ်ဂီၤမူတခါန့ၣ်ဒီး ကဲဝဲဒၣ်လ့ဂီၤကၠိ လၢအဝဲသုးက့နီၣ်ဂံၢ်နွံ လၢအိၣ်လိၤလိာ်သးဒီးညၣ်မူကျိ ကီၢ်ကၠီၣ်တဲၣ်အသဝီတကပၤ အဝဲလ့ဂီၤသုးကလၢၤတဖျၢၣ်အံၤလီၤ. အဝဲလဲၤကွၢ်ဝဲဒၣ်ဖဲမဟါတနံၤ, ဖဲမဟါတနံၤန့ၣ်ဒီး အဝဲ ယတဲဘၣ်အီၤလၢနမ့ၢ်လဲၤဘၣ်တီၤန့ၣ်ဒီး နလဲၤဒိပၠးကွၢ်တၢ်ဂီၤမူဒီးနဆှၢန့ၢ်ယၤက့ၤ, အဃိသတးဒီးန့ၣ်ဒီး အဝဲနၢ်လိၤက့ၤ အဃိန့ၣ် အဝဲ ဒိဆှၢန့ၢ်ဃီၤယၤ, ဒီးလၢတၢ်ဂီၤမူပူၤန့ၣ်ဒုး အဝဲအံၤပထံၣ်ဘၣ်လၢအဝဲစးထီၣ်လဲၤဝဲဒၣ်မး, ဖဲလဲၤထီၣ်ဝဲဒၣ် ကစၢၢ်ခါန့ၣ်လီၤ. ယဆိကမိၣ်တၢ်ပယီၤသုးကလၢၤအါတက့ၢ်အိၣ်လၢတၢ်လူၢ်ခိၣ်ခဲလၢာ်လဲၣ်, လဲၤထီၣ်ဝဲဒၣ်ဃဲဃဲဃဲဘျီန့ၣ်ဒီး ဒိပၠးဝဲဒၣ်တဆီတဆီကလး, တမံၤဂ့ၤတလါဂ့ၤဒီး ကွၢ်ပၠးကွၢ် တၢ်ဂီၤမူသ့ၣ်တဖၣ်လၢအဝဲဆှၢန့ၢ်ယၤ တုၤလၢအကတၢၢ်တုၤနီၤ စံးဘျုးစံးဖှိၣ်ဘၣ်ဒိၣ်မးလီၤ. အဝဲဒီးယၤ ပမ့ၢ်တထံၣ်လီၤသးနီတခဲနီတခီၣ်ဘၣ် ဘၣ်ဆၣ်နာ်က့ဒီး ခီဖျိလၢ အဝဲမ့ၢ်ပှၤလၢကွၢ်ယတၢ်ကစီၣ်တဂၤ အဃိသတးဒီးန့ၣ်ဒီး အဝဲဆှၢန့ၢ်ယၤ video သ့ၣ်တဖၣ်အဃိဒီး ယဘၣ်စံးဘျုးစံးဖှိၣ်အီၤဖးဒိၣ်န့ၣ်လီၤ. လၢအဝဲတူၢ်လိာ် တၢ်ဆၢကတီၢ်က့ၤ မ့တမ့ၢ်ပှၤကညီလၢ အဲၣ်လိာ်သးဘၣ်ဒီး ယဆိကမိၣ်သးတမ့ၢ်လၢနၢ်ဃုာ်ဝဲဒၣ်မုာ်ဘၣ် မ့မ့ၢ်ယဲဒၣ် တၢ်ကပီၤတၢ်ကပၤကစၢၢ်တၢ်ဘံယဲန့ၣ်မ့ၢ်တမၤဘၣ် ဒီးတခါဒီးယပယီၤသုးကလၢၤလီၢ်လံၤယဲန့ၣ် ယတလဲၤကြီဘၣ်. အဃိသတးဒီးန့ၣ်ဒီး ခီဖျိလၢအဝဲအဲၣ်ဘၣ်ယၤအဃိ ဒိဆှၢန့ၢ်ယၤတၢ်ဂီၤမူဒီး တၢ်ဂီၤမူသ့ၣ်တဖၣ်ဒီး ယဟ့ၣ်ခီဟ့ၣ်နီၤလီၤစ့ၢ်ကီး ဒုးကွၢ် တမူတကိးပှၤလၢ တထံၣ်ဘၣ်တၢ်အိၣ်သးလၢတၢ်ကိးပူၤဘၣ်သ့ၣ်တဖၣ်န့ၣ်လီၤ. အဝဲအံၤဖဲမဟါတနံၤလီၤနီၤ မ့မ့ၢ်လၢ တၢ်ချံတၢ်သၣ်မနုၤမတၤဒုးဘၣ်တၢ်ရှဲကွံာ်ဝဲဒၣ်လၢာ်လံ တဖျါဘၣ်. မ့မ့ၢ်လၢယတၢ်ကတိၤဒီး ယကမၤကတၢၢ်ဆိ ပာ်စၢၤထဲအံၤလီၤနီၤ တၢ်ဘျုး. တၢ်လၢဝံၤဒံးဧါ, တၢ်သ့ၣ်ညါန့ၣ် ပှၤကညီအိၣ်ဖဲဒၣ် ဟဲထီၣ် သုးဘိသးတကုာ်ကုာ်လီၤ, ဟီၣ်ကဘီယူၤကွံာ်လၢတၢ်တီတီဖဲန့ၣ်, ဖီခိၣ်တကဲးဖိန့ၣ်, ပှၤကညီအိၣ်ဖဲ ထံၣ်ကွၢ်ကွၢ်, မၤလၢ ဝၤ ဝၤ သ့ၣ်မုၢ်တဲဖးတဘှံးတဘှါကယၤ, ဝဲယီၤ, ဝဲယီၤ, ဒ်အံၤ, အိၣ်လၢအကွ့လီၤ ဘၣ်သ့ၣ်တခိၣ်ကါပြးဒ် ပၢၢ်သ့ၣ်တပြံကၢၤတသ့ၣ်ဂီၤ ကလီၤ အိၣ်လီၤဖဲတဖျၢၣ်, ဘၢလီၤဖဲဖျၢၣ်, ဝဲ, ဝဲပှၤကညီအိၣ်ဒၣ်ဖီလာ်ဖဲ, ပှၤဝါဘျံးလၢ, အိၣ်, လီၤဖဲဖျၢၣ်ဝဲ, ကဘီယူၤ ကဘီယူၤ. ကဘီယူၤကွ့လၢ ကဘီယူၤကွ့, ဝဲ အလၢကယၤ ဝါ လ့ပာ်လဲၣ်လဲၣ်. လ့ လီၤစ့တံၢ်လီၤ, အိၣ်တၢ်ခါဒိလီၤဖျါစ့နီၤ, စံညါ, အိၣ်သူမွဲကျိတမ့ၢ်ကျဲ ကဲဝဲလီၤ, ဒိဝဲဒၣ်သ့ၣ်နီၣ်န့ၣ်, လၢတဲအသံ, တဲအခုၣ်လီၤဂာ်လၢန့ၣ်နီၤ, နအံၤယၤ, ချၢအိၣ်နၤစံၣ်န့ၣ်, အံၤဒီးနၤစံၣ်ဖဲန့ၣ်, နၤစံၣ်နၤကွၢ်ပှၤကညီလီၤ, ကွၢ်ပှၤကညီ, ကွၢ်ပှၤ ပှၤတူၢ်မီၤဖဲန့ၣ် ကလဲၤယီၤဟုသး, ဟါ, အိၣ်ဒီးဘ့ၣ်ဧါ, ဒိၣ်ထီၣ်မူဝဲ, တၢ်ဂီၤမူဝဲ, တၢ်ဂီၤမူ မၤတၢ်ဂီၤဘ့ၣ်ဧါ, ဟါ, မူကဲနီၤ, တၢ်လီၤဖှဲးစံလဲၤလဲၤလီၤ, ပျဲၢ်ဖိလဲၤလဲၤလီၤ, ဟါ, မ့ၢ် ပှၤချၢ, တဲနကမၤယဲၢ်ဆၣ်ယံၤသကိးလီၤ, နီၢ်ဒိၣ်ယၤတီပျဲၢ်ခံတၢ်, ယဲၢ်သၢတၢ်ဝံၤလီၤ.